ဖုဖုမံၤလၤကဟဲတဲလီၤလီၤ, ဖုမံၤလၤကဟဲတဲလီၤပှၤမူၤဆိ, မူၤဆိကျၢၤဒိၣ်, မူၤဆိကျၢၤဒိၣ်အမံၤဟူအသၣ်ဖျါ ရၤမး, လီၤထံၣ်န့ၣ်ဒုးပၢ်, တထံၣ်မူၤဆိကျၢၤဒိၣ်အိၣ်လၢခူပူၤဝ့ၢ်ပူၤ, ပအိၣ်ဝဲလၢခူပူၤဝ့ၢ်ပူၤန့ၣ်, ဟးဃုအီၣ် ဟးဃုအီၣ်ဝဲဒၣ်န့ၣ် ခးဃုခးတၢ်ဖိ ဟးဃုခးတၢ်လံၤ, ဃုခးဝဲန့ၣ်, သ့ၣ်ညါဘၣ်ဃုခးဝဲန့ၣ် န့ၢ်အီၣ်ဝဲဒၣ်တၢ်ဖိတၢ်လံၤဒုး ဘၣ်တဲဝဲဟးက့ၤဒုးအီၣ် ဟးက့ၤ ထါနၤထံၣ်န့ၣ်ဒုး ပှၤအိၣ်လၢဝ့ၢ်ပူၤန့ၣ်ဒုး, မူၤဆိကျၢၤဒိၣ်န့ၣ်ဒုး, တထံၣ်န့ၣ်ဒုး လဲၤလၢပှၢ်ပူၤလီၤ တထံၣ်န့ၣ် ကစးထီၣ်လဲၤလၢပှၢ်ပူၤလီၤ. တထံၣ်န့ၣ်ဒုး မူၤဆိကျၢၤဒိၣ်န့ၣ် ကၠိထီၣ်ဝဲဒီးအမ့ၤတိၢ်ပံၤနွံဘ့ၣ်ဘျီန့ၣ် တဲဝဲမိၢ်ပၢ်ဧၢ တဲဝဲဒၣ်သးကလဲၤဃုအီၣ်ဃုအီတၢ်လီၤ တဲဝဲဒၣ်အံၤဒုး, အမိၢ်ပၢ်တဲအီၤ မ့ၢ်လဲၤဃုအီၣ်ဘၣ်န့ၣ် အီၣ်ဘၣ်ဒံး ပှၤတထံၣ်န့ၣ်ဒုး မူၤဆိကျၢၤဒိၣ်န့ၣ်ဒ်လီၤ. တထံၣ်န့ၣ်ဒုး လဲၤလၢပှၢ်မုၢ်ပူၤသီထိပူၤသ့ၣ်ညါဘၣ် လဲၤလၢပှၢ်မုၢ်ပူၤသီထိပူၤဒုးသ့ၣ်ညါကယဲၢ်မ့ၢ်ပှၤကစူၤပှၤကစၢ်ဒီး အဝဲတပျံၤနီတမံၤ အကံၣ်ဒုၣ်လီၤတဲာ်ဆူၣ်ဆဲးယီၢ်ပှဲၤထးနၤ မူၤဆိကျၢၤဒိၣ်န့ၣ် ပှၤလၢညါဒီးအါတက့ၢ်ဒီးဆဲးယီၢ်ဖိကံၣ်နၤလဲၣ်န့ၣ်, လဲၤလီၤထံၣ်န့ၣ်ဒုး ဘၣ်ဃးလၢမူၤဆိကျၢၤဒိၣ်လဲၤယီၢ်လီၤဝဲပှၢ်ပူၤန့ၣ်ဒုး ပှၤတထံၣ်န့ၣ်ဆါလီၤဝဲဒၣ်တၢ်လီၢ်တၢ်ကျဲဘျီဒုးလဲၤ, လဲၤတနုာ်ဆါလီၤတနုာ်လီၤဝဲန့ၣ်, ဝံၤလီၤဒီးတၢ်လဲၤလီၤဒုးလဲၤ လဲၤလဲၤတုၤလၢ ပှၢ်ဖးဒိၣ်ပူၤဒ်န့ၣ် လဲၤတုၤလၢပှၢ်ဖးဒိၣ်ဖးလီၤ အိၣ်ဘှံးအတၢ်ဖိတၢ်လံၤဘျီဒုး ပှၤ ဟးဆှၣ်ကီးဒၣ်ဝါ ဝါဝါနၤဒီးပှၢ်ပှၢ်တၢ်လီၢ်လီၢ်အံၤဒုး ဘၣ်ထီၣ်တၢ်ဖိတၢ်လံၤဒုး ကအိၣ်မး နၤထံၣ်န့ၣ်ဒုး တထံၣ်န့ၣ်ဒုး မူၤဆိကျၢၤဒိၣ်န့ၣ် အိၣ်ဖဲန့ၣ် အိၣ်မံမုာ်က့တီၢ်ဂီၤ ဟးပိာ်ပူတၢ်ဒူၣ်န့ၣ်ဒုး တၢ်ဖိတၢ်လံၤ တၢ်ဖိတၢ်ဃၢ်မ့ၢ်ဆံးဒုးတခးဘၣ် ခးလၢတၢ်ဒိၣ်တၢ်ထီလီၤ ခးဝဲဒၣ်လၢအီသံးအီသံးန့ၣ်လီၤ. တထံၣ်န့ၣ်ဒုး ခးလၢအီသံးအီသံးလံ တထံၣ်န့ၣ်ဒုး ခးဝဲဘျီဒုး အလံၤဒၣ်က့ၤသးဃ့တၢ်ဝံၤ ဟးဆှၣ်ဒီးပှၢ်န့ၣ် လဲၤပှၢ်တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်တခးဘၣ် ဟးဃုစီၤခွါတၢ်ယံၤဘျီ လဲၤလဲၤလဲၤ တုၤဝဲလၢ ပှၢ်ဖးဒိၣ်ပူၤဒိၣ်ကတၢၢ်လီၤ. ပှၢ်န့ၣ် ဝဲဆှၣ်ကွၢ်ဒၣ် ဝါ ဝါဝါနၤ ပှၢ်တဘ့ၣ်ပူၤမ့ၢ်တိၢ်က့တိၢ်ကိးတိၢ် တလ့ထိၣ်သ့ၣ်ဖံးသ့ၣ်ဘၣ်ကိးကလၢၤဘၣ် နဝဲဆ့ၣ်နီၤဆးလီၤဖီန့ၣ် ကွၢ်ဒၣ်ဝါ ဝါ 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 ဝါဘျီဒုး တၢ်လီၢ်တလီၢ်ဒုး တၢ်မုာ်တၢ်ပၢၤန့ၣ် ဝါလီၤဒီးဝဲလၢထံကျါန့ၣ် တထံၣ်န့ၣ်ဒုး ကွၢ်လီၤဒီးလၢထံကျါ အါပၢ်လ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 ၢ် ဒ့ၣ်ဖိညၣ်လံၤညၣ်ဖုညၣ်ပျၢ်ညၣ်မိၢ် ညၣ်ပၢ်တ့ကယဲၢ်ပၢၢ်ထံကျိဒီး တံၤဖိညၣ်ဖိ ဃဲၤဖိကွၢ်ဖိအလီၢ်တဆူ ပှၤလဲၤတတုၤဘၣ် အဝဲပခးယဝဲဒၣ်ထိးတံၢ်ခံဒုဘျီဒုး ပှၤန့ၣ် အက့ၤတုၤအီၤသးက့ၤထီၣ်တ့ၢ်တုၤအီၤ ဘၣ်တဝံဖိက့ၤ နဒ်သိးမိၢ်စိဝံထီၣ်ဝဲဒၣ်ပှၤတၢ်အရီၣ်ဖးထီပူၤန့ၣ်တ့ၢ် ဟးက့ၤလီၤ ဟးက့ၤတုၤဒုး တၢ်လၢမိၢ်စိဒုးလုၢ်အီၣ်သးတမူလၢ တၢ်ဖံးတၢ်ညၣ်လီၤ. နတ့ၢ်န့ၣ် အက့ၤတုၤအမိၢ်သဲးအီၣ်လဲၤဆါသ့ၣ်မတၤပှၤ န့ၣ်လဲၤသံ နတ့ၢ်န့ၣ်ဒုး အမိၢ်သဲးလဲၤဆါလဲၤပှၤ ဘၣ်ကိၢ်မၤဖိခွါ ဒ်သိးလၢ တကၢ်မ့ၢ်နၤ အိၣ်ဝဲလၢမူခိၣ်န့ၣ် အ့ၣ်လီၤကျါလီၤ ဝဲဒၣ်ဒီးအပျဲၢ်အဘီၣ်န့ၣ် ဝဲထူအပျဲၢ်တဂၤလီၤတဲာ်န့ၣ်လၢ ပှၢ်ဖးဒိၣ်ပူၤန့ၣ်နၤ ဝဲတဲဒၣ်နကဲထီၣ်ဝဲကြဲၢ်ထူဒီး တၢ်ကဲထီၣ်ဝဲကြဲၢ်ထူတဒုန့ၣ် ပှၤဒီဖံလံၤ ဖိၣ်ဃဲခံဂၤဝဲစံၣ်လီၤလီၤတဲာ်ဖဲန့ၣ်ဘျီဒုး ပကတဲစးဝဲဒၣ်လၢပှၤဒီဖံလံၤတခံဂၤန့ၣ်ဒုး အိၣ်ဝဲလၢ ပှၢ်မုၢ်ပူၤသီထိပူၤကလိပူၤန့ၣ် အိၣ်မး ယံာ်ဘျီဒုး တကၢ်မ့ၢ်ဒၣ်လီၤတဲာ်ဝဲကဲထီၣ်လၢ ကြဲၢ်ထူတဒုန့ၣ် အဝဲဟးဃုဝဲအတကိးန့ၣ် တဘၣ်ထီၣ်ဘၣ် ယၤဃုအဃုန့ၢ်ဝဲလၢ ပှၤဖိၣ်ဃဲတဂၤနၤဒ်န့ၣ် န့ၢ်ဝဲလၢပှၤဖိၣ်ဃဲတဂၤဘျီဒုး အဝဲလဲၤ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 ဆှါဆှါဆှါဒီး ဘၣ်န့ၣ်လၢဖိၣ်ဃဲတဂၤလဲၤဒၢအီထံဘျီဒီး ဟးဝဲတိသးပူၤ နၤထံၣ်န့ၣ် တိသးပှၢ် အတထံၣ်န့ၣ်ဒုး ဒီးခွါဖိၣ်ဃဲတဲအီၤ နကလဲၤနက့ၤဖဲလဲၣ် အါ ယၤအိၣ်လၢန့ၣ်လီၤ. ယခိၣ်ယနၢ်မၤဒၢမၤလီၤယၤထူယၤ ယလီၤတဲာ်လၢ အဝဲဒၣ်ဒူလီၤတဘ့ၣ်အခိၣ်အံၤန့ၣ်ဒုး ပှၤဆိၣ်ထွဲယၤလၢယဘၣ်ကဲထီၣ်ကြဲၢ်ထူဒီးယကဲ မ့ၢ်တကိးဒုး ထံၣ်လိာ်သးလံ တထံၣ်န့ၣ်ဒုး မုၢ်ဆ့ၣ်ဒီး အဝဲဒၣ်တဲလိာ်သးဝံၤလီၤဒုး ကြဲၢ်ထူတဒုန့ၣ်ဟဲလၢအအိၣ်လီၤနၤဒ်န့ၣ် ဃုတကိးတဘၣ်န့ၢ်အီၤဒီးဖိၣ်ဃဲတဂၤသ့သ့တနံၤ ကြဲၢ်ထူတဒုန့ၣ်ပိာ်ခံ မၤမၤလီၤနၤထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢပှၤဖိၣ်ဃဲတဲအီၤ ခွါကြဲၢ်ထူဧၢ တဲဝဲဒၣ် နဲတမ့ၢ်နတပဝးလၢပှၤကညီဘၣ်, နဟးအီၣ်ဆူးဟးအီၣ်ဆၣ်န့ၣ်ဒုး ဟးအီၣ်ဖဲလဲၤတုၤကွၢ်တုၤက့ၤ နဟးဒုးလဲၤယံာ်တီၢ်ယံာ်တီၢ်ကီး နကတိၤဘၣ်ဒီး ပှၤကူပှၤကညီ ပှၤကူပှၤကညီကလူၤဘၣ်နကိးနၤ တထံၣ်န့ၣ်ဒုး အါ တထံၣ်န့ၣ်ဒုး မၤတဘၣ်ဘၣ် တဲဝဲဒၣ်မ့ၢ် ယံာ်ဘျီဒုး ကြဲၢ်ထူတဒုန့ၣ်ဒုး ဟးအီၣ်ဆၣ်တနံၤယံာ်ထီၣ်တကဲး တလဲၤဟးက့ၤ ယမံတီၢ်တသီခံသီဟးက့ၤ ဖိၣ်ဃဲတဲပလီၢ်ဒုး တဲလဲၤသံ နထံၣ်တဝဲလဲၤလဲၤဟးအီၣ်ဟးအီၣ်အီၣ်တၢ် တုၤဝဲလၢ ပှၤစီၤပၤဖိမုၣ်တဒါဖီကျိၤန့ၣ် နထံၣ်တဝဲလဲၤအီၣ်ဘၣ် အဝဲလဲၤအီၣ်တုၤလံ လၢန့ၣ်ဒုး အဝဲလဲၤအီၣ်တုၤလၢ ပှၤစီၤပၤဖိမုၣ်တဒါဒ်သိးလၢ နီၢ်ပၤမုၣ်န့ၣ်ဒုး ဟဲလီၤနၤတဲဘၣ် ဟဲလီၤဟးဒီးခ့ဒီးပှၤဒီး ဝဲလဲၤအီၣ်ဖီဒီးအတၢ်ပထံၣ်ဘၣ်တထံၣ်န့ၣ်ဒုး အံၤအံၤ တမူသ့တကီသ့ပျဲၢ်သ့ ဘီသ့ဧၢ သုးကီၢ်ကွၢ်တၢ်တဒုန့ၣ်ဂ့ၤမး ကပုာ်ကဲၤကီ ဟဲအီၣ်မးလၢအသးဖီဒုး ပှၤ တရ့ဒ်သိးလၢနီၢ်ပၤမုၣ်အီၤက့ၤထီၣ်လီၤန့ၣ် လူအီၤလူၤချုးက့ၤ ယံာ်လီၤဝဲက့ၤ ဝဲန့ၣ်ကြဲၢ်ထူဒုး ပှၤက့ၤတုၤလၢ နူၢ်ဒုး ပှၤတထံၣ်န့ၣ်ဒုး မၤတဘၣ်ဘၣ် က့ၤတုၤဝဲလၢနူၢ်ထီၣ်ပြးသးပူၤလီၤဒုး ပှၤတဲဝဲဒၣ်အပျဲၢ်အဘီၣ်န့ၣ်ဒုး တထံၣ်န့ၣ်ဒုး တဲဝဲလၢအပျဲၢ်အဘီၣ်န့ၣ် တဲဝဲဒၣ်အံၤဒုး ပှၤကမၢလဲၤလူၤန့ၢ်ကြဲၢ်ထူတဒုန့ၣ် မ့တန့ၢ်ဘၣ်ဒုး သးအိၣ်တမုာ်အိၣ်တယုၢ်ဘၣ်, သးထံၣ်ဘၣ်လၢကြဲၢ်ထူတဒုဒုး မ့ၢ်ဂ့ၤသံပှၤသံ, သးမ့ၢ်ဟးက့ၤကၢဘၣ်လၢ သးနုာ်ခီၣ်ထံးဒီးကွၢ်လီၤတနံၤတဝီ ဟးက့ၤပျၢ်လၢကရၢၢ်ပူၤဒုး ဘၣ်သးကမုာ်လီၤ တဲပၢ်န့ၣ်ဒုး ပၢ်ဒီးအပၢ်ထီၣ်လဲၤထံၣ်ဒီးကြဲၢ်ပၢ် အတမူအတကိးသ့ၣ်တဲအီၤဒုး ပှၤပထံၣ်ဝဲဒီဒူၣ် ဒီးကြဲၢ်ထူလၢခံလၢပျၢၤ ပအိၣ်ဒၣ်အံၤနံၣ်နံၣ်ကၠိလါလါကၠိဒုး ပတထံၣ်မၤကြဲၢ်ထူယၤန့ၣ်နီၤ ဒူဘၣ်နၤဒ်န့ၣ် အ့ ဒီးတထံၣ်ဘၣ်ဒုးဒီး ပှၤတနံၤန့ၣ် အပၢ်န့ၣ်ဒုးဒီးခ့ဒီးပှၤဒုး လဲၤလီၤဒ်လဲၤလီၤလူၤဖီကျိန့ၣ် ဒီးခ့ဒီးပှၤလဲၤလီၤလၢဖီကျိဘျီဒုး ပှၤအိၣ်အံၤကြဲၢ်ထူန့ၣ် ဟဲလီၤအီၣ်အံၤအံၤ ထံၣ်ဝဲတၢ်အံၤဖိတဒါလီၤကီဝဲဒုး ကြဲၢ်ထူတဒု ကပီၤဝဲမျးမျး ပျဲၢ်လူၤဖီနၤ ပျဲၢ်ဖီတချုးဘၣ်က့ၤ စံၣ်လီၤမၢ်ပူၤ မၢ်အိၣ်ဖုလဲၣ် လဲၤပျးဝဲလီၢ်ကုၤတၢ်က့ၤ က့ၤက့ၤလီၤမၢ်နၤ ပှၤတထံၣ်န့ၣ်ဒုးလဲၤလၢပှၢ်ပူၤလဲၤဘူၣ်လဲၤ တဘူၣ်ဝဲနီတလိၣ်ဘၣ်န့ၣ် နထံၣ်န့ၣ် လဲၤတဘူၣ်နီတလိၣ်ဘၣ်လီၤဒုး ပှၤတထံၣ်ပှၤကညီလၢအဟးပှၢ်မုၢ်သီထိပူၤန့ၣ်ဒုး ကမၢလဲၤလူၤ လူၤမ့ၢ်န့ၢ်ကြဲၢ်ထူဒုး ကဖျီဒီး ဖိသဒါမးမး ပှၢ်ကၠီၤလိာ်ကၠီၤပၤ ဖိသဒါဝဲဒၣ်ဒိၣ်ပိာ်မုၣ်ဂ့ၤဂ့ၤ ဃံဃံလၤ လံာ်ထီၣ်ဒီးထံလံဒီးဖဲကဲဒီးတကွၢ်ဂ့ၤ ဝဲန့ၣ်ဒုး ဒုးမၤတဘၣ်လၢ တထံၣ်န့ၣ်ဒုး ဖးဘျဲအိၣ် ဒ်န့ၣ်ဒုးအိၣ်ဘျီဒုး မုၢ်ဟါလီၤတကဲဘျီဒိထီၣ်ဝဲမိၢ်ဂု ပၢ် တထံၣ်န့ၣ်ဒုး ပှၤအိၣ်လၢတၢ်ခိတၢ်ဃၢၤဒုးအံၤ ကၠီၤလိာ်ကၠီၤပၤလၢခံလၢပျၢၤတဒိထီၣ်မိၢ် တပိာ်ထီၣ်ကျိနီတဘျီဘၣ်အံၤဒီး ဒိၣ်ထီၣ်မုၢ်ပိာ်ထီၣ်ကျိမ့ၢ် မတၤဒုးအဂ့ၢ်အကျိၤလဲၣ် တထံၣ်န့ၣ်ဒုးပၢ် ဒ်သိးလၢ အဝဲဒၣ်ပှၤတဝီဖိဂီၢ်လဲၤဝဲန့ၣ်ဘၣ် လဲၤ လဲၤလဲၤဝဲတုၤဝဲလၢ စီၤပၤဝဲန့ၣ် လဲၤဆ့ၣ်နီၤဝဲတဂၤ တဂၤ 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 လဲၤဆ့ၣ်နီၤတုၤလံ အ့ၣ်န့ၣ်ဒီး ပှၤလဲၤဆ့ၣ်နီၤတုၤဘျီအံၤ တဲဝဲဒၣ်ဖိသ့ၣ်လံၤသ့ၣ်ဧၢ ယကတဲ န့ၣ် ပှၤ စီၤပၤန့ၣ်တဲလီၤပယၤ ကြဲးထူလၢဟဲလီၤအီၣ် ယဖိမုၣ်ဘၣ်သးတဒုန့ၣ်ဒုး မၤန့ၢ်မ့ၢ်န့ၢ်ဒုး သးကဖျီဒီးသးဖိမုၣ်တဒါလီၤ တဲဝဲဒၣ်. ပှၤကညီလၢအဟးယီၣ်ပှၢ်သ့ၣ်မတၤသ့ၣ် တုၤတဖၣ်န့ၣ်ဒုး သးကမၢလဲၤပှၤမူဆိလၢဟးဃုဟးဃးအီၣ်ဒၣ်န့ၣ် ဒူပူၤတဝီပူၤဒုး ပှၤမ့ၢ်အိၣ်ဒုး သးက လဲၤဃုမ့ၢ်န့ၢ်ဒုးကဖျီဒီးဖိတဒါမးမး. အါ မ့ၢ်တထံၣ်န့ၣ် တဲလီၤပယီၤဘျီဒုးပှၤက့ၤ မူဆိဒုးအိၣ်တဘျုးဆိယဲနၤ တဲဒၣ်န့ၣ်ဒုး မူဆိဒုးအိၣ်တပူၤနၤ တထံၣ်န့ၣ်ဒုး ပှၤမူဆိန့ၣ်ဒုး ပှၤဟးက့ၤတဲဘၣ်နၤတဲယၤတဲ ပှၤဖိခွါဒုးသုမ့ၢ်လဲၤလၢ လူၤကြဲးထူမ့ၢ်န့ၢ်န့ၣ် သုကန့ၢ်ဘၣ်ဒီးကၠီလိာ်ကၠီပၤအဖိမုၣ်တဒါ လၢအဒိၣ်တၢ်ဂ့ၤဂ့ၤဝါဝါ လၢဒိၣ်တၢ်ဃံဃံလၤလၤန့ၣ် သုကန့ၢ်ဘၣ်လီၤ. တဲဝဲဒၣ်သုလဲၤမ့ၢ်န့ၢ်ကြဲးထူဒုးန့ၣ် ပှၤကညီလၢခးထံခးပျၢ် ခးကျိသ့အိၣ်ဒူပူၤတဝီပူၤဒုး ပှၤကညီဒုးန့ၢ်ခဲလၢာ် ပှၤတဂၤစံးကလဲၤ ခံဂၤစံးကလဲၤ နပှၤယံာ်ဒီးဟူထီၣ်လၢပှၤမူဆိဖးဒိၣ်ကျၢၤဒိၣ်နၤနၤ ပၢ နဲနကလဲၤယၤ ဝဲအါအါလဲၤဝဲယၤ တဲဝဲန့ၣ် ပှၤတထံၣ်န့ၣ်ဒုး ဒ်သိးလၢ မူဆိကျၢၤဒိၣ်န့ၣ် တဲဝဲဒၣ်ဒုး လဲၤပူၤလၢစီၤပၤခီၣ်ထံး မ့ၢ်ဘၣ်လဲၤကလဲၤမူဆိအိၣ်နွံဂၤနၤ, ပှၤမူဆိနွံဂၤန့ၣ်ဒုး ပှၤ လဲၤလူၤမ့ၢ်န့ၢ်တဂၤဒုး ပှၤကဟ့ၣ်လီၤ နၤဒီးစီၤပၤဖိမုၣ်နီၢ်တဒါ ဒိၣ်ပိာ်မုၣ်ဂ့ၤဂ့ၤဝါဝါ ဃံဃံလၤလၤ မ့ၢ်န့ၢ်ဝဲဒၣ်အကြဲးထူဒုန့ၣ် အိၣ်ဘၣ်ဝဲမုာ်ဆိဘၣ်ဝဲပၢၤန့ၣ် တထံၣ်န့ၣ်ဒုး ပှၤဒ်န့ၣ်ဒုး ပှၤမူဆိန့ၣ်ဒုး ဆှုထီၣ်ဝဲဒၣ်ဒီးမ့ၤတိၢ်ပံၤတဂၤနွံဘ့ၣ် တဂၤနွံဘ့ၣ်ဘျီဒုး ပှၤဒ်န့ၣ်ဒုး မူဆိကျၢၤဒိၣ်ယုၢ်လီၤကီၢ်လဲၤ လီၤနၤဒ်န့ၣ် လဲၤအိၣ်ခိးကွၢ်စူၣ်ဝဲလၢ အဝဲဒၣ် ဖီကျိာ်တဘၣ်ဒ်သိးတသ့ၣ်ညါသ့ၣ်ခီန့ၣ် မူဆိနွံဂၤလဲၤပှၤအတၢ်ဟဲလံနၤ အတၢ်ပဟဲဝဲကပီၤဝဲကပြုၢ် ပြုၢ်မျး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 ဘၣ်ဒီး ပှၤလၢမူဆိသ့ၣ် ခးဒီးခးတအဲၣ် မ့ၢ်ခးဒီးကသံဒီး ခးဒီးအဘၣ်ဖီၣ်တမူဒ်န့ၣ် လီၤနၤအံၤ ကွၢ်ဝဲဒၣ်တထံၣ်ဃီအံၤ တၢ်လၢပှၤစီၤပၤဖိမုၣ်တဒါကလီကီယၤယဲနၤ တၢ်ကပြုၢ်တၢ်ကပြီၤတၢ်ဂ့ၤတၢ်ဝါတကပီၤလၢဃုာ်ဒီးအနၢၤဒီး ပှၤဒ်န့ၣ်မူဆိနွံဂၤဘျီဒုး လီၣ်ဖျါထီၣ်သးဘျီဒုး ပှၤဒ်သိးလၢကြဲးထူတဒုဒုး က့ၤလီၤနၤထံၣ်န့ၣ် ဒ်သိးလၢကြဲးထူတဒုကံၣ်ဘျီဒုး ပှၤဒ် ထံၣ်န့ၣ်ဒုး ကြဲးထူန့ၣ်ဒုး ကြဲးထူတဒုန့ၣ် ကံၣ်ဘျီဒုး ဝါ တထံၣ်န့ၣ်ဒုး သူဝဲပျး ယဝဲခီလီၤန့ၣ်ဒုး ယလဲၤက့ၤလဲၤကိး ပှၤမူဆိလဲၤလဲၤနၤဒုးနွံဂၤန့ၣ် နၤလူၤယၤလူၤယံာ်ယံာ်ဘျီ တၢ်စံၣ်ပံၤစံၣ်ပူၤဘျီ တၢ်လီၤမၤမုၢ်ဟါ ဟါနၤဒ်န့ၣ် မုၢ်ဟါလီၤဘျီဒုး ပှၤတထံၣ်လၢအစုလီၢ်ခီၣ်လီၢ်လၢၤဘၣ်. တထံၣ်န့ၣ်ဒုး ခွဲးလီၤသးလံ တထံၣ်န့ၣ်ဒုး မူဆိကျၢၤဒိၣ်န့ၣ်လဲၤဝဲတကျိၤဂၤကျိၤဂၤကျိၤလဲၤ နၤဒ်န့ၣ် ပှၤလၢနုာ်လီၤပှၢ်မုၢ်တီသိဒ်န့ၣ် ပှၤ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  မ့ၢ်ဘီၣ်သိၣ်သးသူ မ့ၢ်တၢ်တဂ့ၤတဝါကိးကလၢာ်ပၢ်နၤဒ်န့ၣ် ပှၤဒ်သိးလၢပှၤမူဆိကျၢၤဒိၣ်ဒုး ပှၤအလဲၤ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 မုၢ်ဝါထီၣ်လဲၤလဲၤရီ တိၢ်လိာ်သးဒီးပှၤသးပှၢ်နကိၢ်ဝါဟၢ ကလါန့ၣ် ပှၤတဲဝဲဒၣ် တၢ်လံၤဧၢ တဲဝဲဒၣ် နကလဲၤဖုလဲၣ် အါ ယၤဒုးဟးဃဲစီၤပၤမၢ ဟဲဃုကြဲးထူနၤဧၢ တဲဝဲဒၣ် အါ တဲဝဲဒၣ် ကြဲးသူန့ၣ် နဃုတဘၣ်ဘၣ်, နတဘၣ်လဲၤဘၣ်. နမ့ၢ်လဲၤဆူညါဆူညါန့ၣ် တၢ်ကအီၣ်တၢ်ကအီနၤပှၤ, ဒ်သိးလၢအဝဲပၢ်ဒီး ဖုသးပှၢ်တဂၤန့ၣ်တဲအီၤယံၤနၤ, ဝဲပၢ်ဝဲပၢ် ကနၣ်တသ့ဘၣ် တၢ်ဘၣ်လိၣ်ဘၣ်စီၤပၤဖိမုၣ်တဒါဒီး ယံာ်ဘျီဒီး အဝဲပၢ်န့ၣ်ဒုးလဲၤ လဲၤလဲၤတိသးဒီးဖုသးပှၢ်တဂၤနီၤ တၢ်တဂ့ၤတရီကိၣ်တၢ်တဲအီၤနၤ လဲၤလဲၤတဂ့ၤ ဆူမဲာ်ညါ အါလဲၤတလဲၤ လၢန့ၣ်ဒုး ဒ်သိးလၢပှၤမုၣ်ဆိလၢဝဲတပၢ်ဒုးလဲၤဆူညါဘျီဒုး ဘီၣ်သိၣ်ဝံဘီၣ်သိၣ်နါအီၣ်သံသိအီၤလၢ နပှၤနွံဂၤန့ၣ် တဂၤမးတအိၣ်လၢၤ အိၣ်ဝဲကျိဒ်သိးလၢမုၣ်ဆိ ကျၢၤဒိၣ်ခီဒုးပၢ် ဒီးတကိးဘၣ်တနၢ်ဟူကျိပိၢ်သီၣ်မတၤပိၢ်သီၣ်လဲၣ် နၤဒ်န့ၣ်, ဒ်သိးလၢမုၣ်ဆိကျၢၤဒိၣ်န့ၣ် ဟးက့ၤလီၤဃုဝဲတကိး အက့ၤထံၣ်ဝဲလၢအကျိဘိသ့ၣ်နၤ, ယထံၣ်လၢစူၤကၢ်ဂ့ၤကၢ်ဂီၤ ထံၣ်လၢအစုဃံခီၣ်ဃံ ပှၤလီအီၣ်တဂၤကၢ်နးနၤဒ်န့ၣ် ပျီတၢ် သံဝဲဒီးအိၣ်တ့ၢ်မုၣ်ဆိကျၢၤဒိၣ်ရၢလီၤ. ဟံးန့ၢ်က့ၤဝဲဒၣ်အကျိအဝၣ်သဲးမတၤသဲးခဲလၢာ်ပျီတ့ၢ် ဘျးအ့ၣ်လူၤကျံဘျးအ့ၣ်ပှၤသၣ် ဝံထီၣ်က့ၤဝဲဒီးပှၤကျိဘၣ်ဒုးဟးလီၤတ့ၢ်န့ၣ် လဲၤယီၤလီၤဝဲပှၢ်တဂီၢ်ဒုး ပၢ် ဖုသးပှၢ်တဲအီၤတဘၣ်လိၣ်လဲၤဘၣ် နမ့ၢ်လဲၤဒုး တၢ်အီၣ်နၤလၢာ်လီၤ အါအီၣ်ဒၣ်ဒ် မုၣ်ဆိကျၢၤဒိၣ်က့ၤဒုးလီၤဆူကဲတကယံၤဖးတၢ်အံၤ အီၣ်ဆဲးယီၣ်ပၠးပှဲၤထါလီၤဒုး ယီၣ်လီၤပှၢ်အၢပူၤလံ တ့ၢ်န့ၣ် ယီၣ်လီၤပှၢ်အၢဘျီဒုး ပၢ်မ့ၢ်ဘီၣ်သိၣ်တၢ်သူတၢ်ကဝဲၤဒုး ပၢ်အၢထီၣ်လံနၤ ပၢ်ဒ်သိးလၢမုၣ်ဆိကျၢၤဒိၣ်န့ၣ် ပၢ် အါ ဖုသးပှၢ်တဲအီၤဒုးလဲၤလၢၤတဂ့ၤ အံၤဒုးနမ့ၢ်လဲၤဒုးနသံလီၤ အါ သံဒၣ်ဝဲ မုၣ်ဆိကျၢၤဒိၣ်ယီၣ်လီၤဝဲဒၣ်ပှၢ်တထံၣ်န့ၣ်အံၤ မ့ၢ်ဘီၣ်သိၣ်ဘျီဒုးဟဲတထံၣ်န့ၣ် အကိးအိၣ်လွံၢ်ဖျၢၣ် အကိးယဲၢ်ဖျၢၣ်အိၣ်နၤဒ်န့ၣ် ပၢ် တထံၣ်န့ၣ်ဒုးကျဲၤလီၤတုၤဘျီဒုး ဖုသးပှၢ်တဲအီၤဘျီဒုး ဝဲလခီလီၤဘျီဒုး ပှၤတိၢ်ဘျီနၤဒီးယၤ သဝံပဲပှၢ် တထံၣ်န့ၣ်ထံၣ်လီၤမီဝဲဒ်န့ၣ် စူၢ်ဟဲစူၢ်ဝဲမီသီၣ်ဝဲ ကြုၢ် ကြုၢ်ကြုၢ်ကွၢ်လီၤမီဝဲတထံၣ်န့ၣ် ကစၢ်အံၤ ဘီၣ်သိၣ်တၢ်သူတၢ်ဝဲထိၣ်တံၢ်ထိၣ်ဂံၢ်ဆီဘံၣ်ဒီဒူၣ်နၤပၢ်တၢ်ဒုး ကမၤဒ်လဲၣ်နဟးဃုကြဲးထူဒုးတထံၣ်လၢစုလီၤခီလီၤဒုး ကဘၣ်ဟးကွၢ်ကတိၤဒုး အိၣ်ပှၢ်မုၢ်ဖးဒိၣ်ဒုးကတိၤဒုးကတိၤတတီၤ တထံၣ်န့ၣ်ဒုး ပှၢ်ပူၤဆိကျၢၤဒိၣ်နုာ်လီၤတုၤဃီန့ၣ် ပာ်ပဲပှၢ်ပူၤန့ၣ်ဒုးထံၣ်ဝဲဒၣ် တၢ်ဟိဖါတံၢ်တဒုဟဲလီၤဝဲလံ ထံၣ်န့ၣ်ဒုး တၢ်ဟိဖါတံၢ်ဟဲလီၤဘျီဒီး တရၣ်လၢ်ဒီးအကျိန့ၣ် ကျီအီၤန့ၣ် ပှၤတၢ်ဝဲဒုး လီၤဃံၤဖဲန့ၣ် တဲဖံလံာ်တဲဖိလၢဘျီသံဖဲန့ၣ်နၤထံၣ်န့ၣ်ဒုး လီၤဃံၤသံဘျီဒုး ပှၢ်ထံၣ်န့ၣ် တရၣ်လဲၤကါဝဲဘျီဒုး လဲၤတုၤနုာ်အီၣ်တုၤနုာ်လီၤထံၣ်န့ၣ် ကါသၣ်ဃံလီၤလၢ မ့ၢ်လၢကိၢ်န့ၣ် ကါသၣ်ဃံ ကါသၣ်ဃံဝဲဝံၤလံ တထံၣ်န့ၣ်ဒုး ပှၢ် တထံၣ်န့ၣ်ဒုး သၣ်ဃံထီၣ်ဖီအီၣ်တ့ၤအီၣ်ဝံၤလီၤဒုး အိၣ် သၣ်ဃံဝဲတၢ်ဃံဘျီဒုး ပှၢ်တထံၣ်ဒုးဝံၤလီၤဒီး တၢ်ညါတၢ်တၢ်ညါက့ၤလူလီၤဒ်န့ၣ် တဟးက့ၤလၢၤလၢဟံၣ်လီၤဘၣ်ထံၣ်န့ၣ် လဲၤတုၤနုာ်ဒုးအီၣ်တုၤနုာ်လီၤ မုၣ်ဆိကျၢၤဒိၣ်န့ၣ် ပှၢ် မ့ၢ်တထံၣ်န့ၣ်ဒုး လဲၤတုၤနုာ်အီၣ်တုၤနုာ်ဒုး မုၣ်ဆိကျၢၤဒိၣ်လူဒီးထံၣ်န့ၣ် ဟးလူၤခွီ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 ပၢ်အံၤ ကြဲးထူတဒုခီလီၤတၢ် ဆူဟူတအိၣ်ဘၣ်တထံၣ်ဒုး မ့ၢ်လဲၤဝဲလဲၣ် အက့ၤလီၤမၢ်ဝဲပှၢ်ဘူးဒုး ပှၢ်တထံၣ်န့ၣ်ဒုး ဝဲခွီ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 လၢမုၢ်ထီၣ်တက့ၢ်နၤ လၢမုၢ်ထီၣ်တက့ၢ်ဒုး အါ ပၢ်ဝဲထံၣ်လံ နပၢ်ပၢ်ဝဲဒုး အခီၣ်လီၢ်ဘျ့ဘျိပၢ်နတၢ်လိၤဒုး ကြဲးထူခီၣ်လီၤ နဒ်ဒုး ဖိမုၣ် ဘၣ်တရၣ်ပိာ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 ်မုၢ်ဟါ ဘျီဒုး ဟးက့ၤအိၣ်ဖဲအပီန့ၣ် ဟးက့ၤဝဲဝံၤလီၤ တၢ်ညၣ်ဃ့န့ၣ်ဃ့ထီၣ်ဘျီဒုး ဝံထီၣ်ဝဲလီၤ ဝံထီၣ်ဝဲလီၤဒုး လဲၤအိၣ်ဝဲလၢ အဝဲဒၣ်ကြဲးထူအလီၢ်ကျဲန့ၣ် တထံၣ်န့ၣ်ဒုး လဲၤအိၣ်လၢအလီၢ်ကျဲဘျီဒုး ပှၢ်တထံၣ်န့ၣ်ဒုး ပှၢ် ဟးခီၣ်ဟးခီၣ်ခီၣ်ဝံဒီးတၢ်ညၣ်ဃ့လီၤ ဝံဒီးမ့ၢ်တိၢ်ပံၤအီၣ်တဂီၤတက့ၢ် တဂီၤတက့ၢ် ပှၢ်ဝံဝံ လဲၤခီၣ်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 လၢဒီဒုးတိၢ်လၢ အဝဲဒၣ် တၢ်မုၢ် ဃါတဒုနၤ, တၢ်မုၢ်ဃါတဒုန့ၣ်ဒုး ပပပပဆ့ၣ်နီၤလၢလၢခိၣ် ထုတရူးန့ၣ် ဝဲတဂၤကလဲၤအီၣ်လဲၤတ့လၢအံၤအံၤ, ပၢ်တဲဝဲဒၣ်ဒီး ပျဲကျဲသု တဲဝဲဒၣ်, အါ ဝဲတဂၤတပျဲကျဲကအီၣ်နၤ တဲဝဲဒၣ်, အ့ ဒီးနကအီၣ်ဒီးလၢယၤဒုး မၤဒ်လဲၣ် နကအီၣ်လၢယၤဒုး အါ ပှၤဆူၣ်တဘိဘိလီၤကကဲဖးထီ ပှၤတန့ၣ်ဒုး တဲညဲလိာ်သးခံဂၤဒုး တဲညဲလိာ်သးခံဂၤဒုး အါ ကဘၣ်အီၣ်နၤ, နတဲဝဲဒၣ် အ့ အီၣ်ယၤတဂ့ၤနၤအံၤဒုးအဝဲ, နမ့ၢ်အီၣ်ယၤဒုး ပှၤတထံၣ်န့ၣ် ပှၤတထံၣ်န့ၣ်ဒုး အဝဲဒၢလီၤကျိသ့ၣ်မတၤဝံၤဘျီဒုး တၢ်ကဟဲလီၤန့ၣ် ဒ်သိးလၢ မိၤဆိကျၢၤဒိၣ်အီၤန့ၣ် ပၢ်တထံၣ်အီၤန့ၣ် ဒၢလီၤကျိဒီးတၢ်ဟဲတပှီၢ်န့ၣ် သရၣ်ခးဝဲဒၣ်တၢ်အံၤ ကိးပသူသးအၢ ဒ်အီၤဒုး တၢ်ပလီၢ်မးဝဲပပာ်ဝဲဃုတပာ်ဘၣ်ဒ်န့ၣ် ဃုတထံၣ်တၢ်စုလီၤ ထံၣ်တၢ်သွံၣ်လီၤလူၤန့ၣ်တဆိ တဆိလီၤသ့န့ၣ်ဒုး ဝဲဟးဃုဝဲတဘၣ် ဟးဃးဝဲတဘၣ်လီၤ ဃု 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 ပိာ်ကဲထူအလီၢ်တချုးလီၤဒီးဃုတၢ်န့ၣ်ဒုး မ့ၢ်တၢ်လဲၤဝဲလဲၣ် ဃုထံၣ်ဘၣ်ပှၤ အဘျုးဒိၣ်ဘၣ်နၤဒ် ထံၣ်န့ၣ်ဒုးဃု ဃု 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 ဃုဝဲဒၣ်ဖး ထံၣ်ဘၣ်ဘျီဒုး ထံၣ်ဝဲဒၣ်ကျဲထူအလီၢ်န့ၣ်သီထီၣ်လံ ထံၣ်န့ၣ်ဒုး ထံၣ်န့ၣ်ဒုး မိၤဆိကျၢၤဒိၣ်ပှၢ်ထံၣ်ဒီး အဝဲဒၣ်ကျဲထူလီၤလံ, တဲဒီးဝံတၢ်ဝဲဒၣ်တၢ်တလၢာ်ဒီးပီဆီကိၢ်, ဒီးတၢ်ညၣ်ဃ့အပျၢ်လီၤဒ်န့ၣ်ဒုး, ပျၢ် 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 ပျၢ်တၢ်ထီၣ်ဝဲကစၢၢ်န့ၣ် ထံၣ်န့ၣ်ဒုး တီၢ်ကစၢၢ်ဘၣ်ကလိလီၤ ထီၣ်လီၤ လူၤပျၢ် လူၤပျၢ် လူၤပျၢ်ဘျီ တၢ်တကယၤဒီးဖဲအမဲာ်ညါလီၤန့ၣ်, ဝဲတထံၣ်ဘၣ်နၤထံၣ်န့ၣ်ဒုး ဝဲဃုလီၤ, ဃုဒီးဝံထီၣ်ဒီးအပျံၤကွီတကွီ ပၢ ဃု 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 ယီၢ်ယီၢ်လဲၤပၢ်, တထံၣ်န့ၣ်တၢ်တရံးဒီးဝဲပျံၤခိၣ်တရံးပၢ် ပျၢ် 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 ပျၢ်ဘျီဒုး ပှၤ မုၢ်ကဟါလီၤထံၣ်န့ၣ်ဒုး တထံၣ်ဝဲဒၣ် တၢ်နီတမံၤဘၣ်န့ၣ် တထံၣ်ဝဲလီၤ အတၢ်လီၤမၢ်လံ ပှၤ အဝဲဟးဃုထံနၤဧၢထံၣ်န့ၣ်ဒုး, အဝဲဟးဃုဝဲဒၣ်ထံန့ၣ်ဒုး ပှၤဃုဃုအီၤထံလၢ ထံကျိကျိအီၤဒုးဝဲ မုၢ်ဘၣ်လီၤဘျီဒုးဝဲအိၣ်, ဝဲလီၤအိၣ်ဘျီဒုး တၢ်မုၢ်ဟါတခီအီၤတ့ၤအီၣ်ဝဲဒၣ်ဝံၤဘျီဒုး ပှၤအီၣ်တၢ်ညၣ်ဃ့အီၣ်နၤဒ်န့ၣ်, ပှၤအီၣ်တၢ်ညၣ်ဃ့လဲၤလိာ်, ဃုဖီကါယ့ၤနၤဒ်န့ၣ်ဒုး, ဒ်န့ၣ်ဒုးမၤဘၣ်မုၢ်ဟါတၢ်ခံး, ဘျီန့ၣ်ကုၢ်လီၤဝဲဒီးအမ့ၣ်အူတဆူဖိဒီးမံဝဲဆူအန့ၣ် မံဝဲဘျီဒုး ပှၤမံမီၢ်တၢ်နၤဧၢ, တဲဝဲဒၣ်ဒုး မူဆိကျၢၤဒိၣ် တဲဝဲဒၣ်, နမ့ၢ်ဟးဃုကျဲထူန့ၣ်ဒုး ယံာ်ယံာ်ဒုးနကသံဘၣ်ကီး တဲဝဲဒၣ် ပာ်ဝဲဖုသ့ၣ်နီၣ်တဂီၤ, ဝဲဖုသ့ၣ်နီၣ်ဘျီသူၣ်ကိၢ်သးဝးနၤထံၣ်န့ၣ်ဒုး သူၣ်ကိၢ်သးဝးအံၤ နမ့ၢ်အဒ်လီၤနၤထံၣ်န့ၣ်ဒုး ဖုသ့ၣ်နီၣ်ဒုးပှၤ တထံၣ်န့ၣ်ဒုး အိၣ်တၢ်ပျၢ်ခံပျၢ်လီၤဒုး မုၢ်ဝါနၤထံၣ်န့ၣ်ဖီ ခိးလီၤအီၣ်တၢ်ညၣ်တၢ်တၢ်ညၣ်ဃ့အီၣ်ဝဲဒၣ်မ့ၢ်တိၢ်ဖံးနၤထံၣ်န့ၣ်ဒုး ထံၣ်န့ၣ်ဒုး အီၣ်ဝံၤမုၢ်ဝါထီၣ်လီၤဒုး ပုၢ်ထီၣ်ဝဲဒၣ်အကျိဘိသ့ၣ်နၤဘျီဒုး ဒီးတၢ်အီၣ်တၢ်ဘျီဒုးလဲၤလီၤနၤထံၣ်န့ၣ်ဒုး လဲၤဘျီဒုးပျၢ်ဝဲကျဲထူလီၢ်န့ၣ် ပှၤပျၢ် ပျၢ် ပျၢ် ပျၢ်တကုာ်ဝဲဒုးပှၤ ဘီသိၣ်ဖးဒိၣ်ခီလီၤပျၢ်ထီၣ်ကျဲထူလီၢ်လံ ထံၣ်န့ၣ် အူဝဲဒီးဘီသိၣ်တဒုဒီးပပျၢ် ဒီးဝဲကျဲထူခံယဲပှၤ အဝဲနာ်က့ပျၢ်ထီၣ်ယဲလီၤန့ၣ် ပှၤပျၢ်ဝဲအကျိၤန့ၣ်ဒုး သ့ၣ်ညါဘၣ်ကျဲထူလဲၤက့ၣ် ဘီသိၣ်လဲၤက့ၣ် အဝဲလဲၤက့ၤလီၤနၤထံၣ်န့ၣ်ဒုး တပျုာ် တ တၢ်ပျုၢ်တၢ်ဆၣ်ဝီရ့နီၤ တၢ်ဘျံးကဒါန့ၣ် ဘျံးဟးက့ၤလီၤကဒါဒီးဝဲပျးလီၤကဒါဒီးဝံၤက့ၤန့ၣ် ပှၢ်ဒ်န့ၣ် မုၢ်ဃ့ၢ်လီၤ 4 နၣ်ရံၣ်ဒုးဘူးအီၤလၢမုၢ်ဂၤန့ၣ် ပှၢ်တထံၣ်န့ၣ်ဒုး ဘီၣ်သိၣ်တဒုဒုးကြၢးလီၤကွၢ်ဝီ ဆၢတ့ၢ်အကျါနၤတထံၣ်န့ၣ်ဒုး ကြၢးလီၤကွၢ်ဆၢတ့ၢ်ဒီးအံၤအံၤဝဲကွၢ်ဘီၣ်သိၣ် ဝီ အဝဲကွၢ်တၢ်ဒုးဘီၣ်သိၣ်တဒုတပြံဘၣ်, ပှၢ်တထံၣ်န့ၣ်ဒုး ဘီၣ်သိၣ်ဒုးကညီဃံဃုကွၢ်န့ၣ် အတၢ်ကအ့ၣ်အီၣ်လီၤ တထံၣ်န့ၣ်ဒုး အတၢ်ကအ့ၣ်အီၣ်ဘျီဒုး ပှၢ်ဒ်သိးလၢမုဆိကျၢၤဒိၣ်ဒုးဒၢလီၤဝဲဒၣ်အကျိ သးလၢတၢ်အူတၢ်ပီ အိၣ်တၢ်အူတၢ်ပီလံာ်မဲာ်ဖျၢၣ်န့ၣ်တဖျၢၣ်ဘျီဒုး ပှၢ် ပှၤမုဆိကျၢၤဒိၣ်အိၣ်လံ တထံၣ်န့ၣ်ဒုး ပှၢ် ကွၢ်ကွၢ်ဝဲဘီၣ်သိၣ်န့ၣ် အဝဲရိးဝဲဒၣ်ဒီး အကျိဖးဒိၣ်တဆိန့ၣ် ရိးရိးရိးဘျီဒီး ဘီၣ်သိၣ်ဒီးကြၢးလီၤလၢတၢ်ကဖုအ့ၣ်အီၤန့ၣ် တအီၤန့ၣ်ဒုး ပှၢ် တထံၣ်န့ၣ်ဒုး ဝဲစုလီၤညီက့ၤနၤဒုး အဝဲစုလီၤတၢ်ကဲဝဲကိးတဟိးပူၤန့ၣ် ဆွံလၢတအီၤန့ၣ် ကဲကိးဒီး ဂဲၤပျုၢ်ကိးအါ ဝံၤန့ၣ် ဂဲၤပျုၢ်ပျုၢ်တၢ်ဂဲၤပျုၢ် အီထံၣ်အီထီဘျုးမုၢ်ဘျုးကလီၤဘျီ ပှၢ်တၢ်ရ့ကွံာ်တၢ်သံ ဖဲန့ၣ်လီၤနၤန့ၣ် တၢ်ရ့ကွံာ်သံဒ် တထံၣ်န့ၣ်ဒုး အတၢ်ရ့ကွံာ်သံဘျီဒုး ပှၢ် မ့ၢ်တထံၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် တထံၣ်န့ၣ်ဒုး တဘိညါလၢၤဒီး တၢ်ပှၢ်ရ့ကွံာ်သံဘျီဒုး ပှၤခးသံဘျီတအီၣ်ဘၣ် အါဝဲဖဲန့ၣ်လီၤ. ပူ ဒ်သိးလၢထံကစၢ်ကီၢ်ကစၢ်ပၢလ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 ၢ ပှၤမုဆိတဂၤဟဲခးသံဝဲယတၢ်ဖိယတၢ်လံၤန့ၣ် ပှၢ်ကွၢ် တအီၣ်တအီဝဲဘၣ်န့ၣ် ခးသံဝဲတတၢၢ် ကစၢ်န့ၣ်ဒုး ပှၢ်ပဝဲဒုး ထံကီၢ်ကစၢ်ဒုးကူၣ်ထီၣ်ဘၣ်ဖးလီၤဒ်လဲၣ် တထံၣ်န့ၣ်ဒုး ပှၢ်တထံၣ်န့ၣ်ဒုး ဘၣ်ကူၣ်ထီၣ်ဒ်လဲၣ် နတထံၣ်န့ၣ်ဒုး ပှၢ်ဒ်သိးလၢထံကစၢ်န့ၣ် ကိးဖှိၣ်ဝဲဒၣ်အဖိအလံၤ ကိးဖှိၣ်ဝဲဒၣ်အဖိအလံၤလံ တထံၣ်န့ၣ်ဒုး အဖိအလံၤဟဲက့ၤဒုးလၢအိၣ်မ့ၢ်ဘီၣ်သိၣ်တၢ်သူတၢ်ကဝဲၤ မ့ၢ်ကြဲဧါ မ့ၢ်တမူဧါဒုးသ့ၣ်ညါဘၣ် ဒီဒူၣ်ဒီထၢပှၤဝဲဟဲလူၤ ဒ်သိးဒီးပကူၣ်သံကူၣ်ဆါကန့ၢ်န့ၣ်ဒုး ပှၤမုဆိတဂၤဒုး ပကမၤဘၣ်ယၤလဲၣ် ပှၢ်အိၣ်ဖှိၣ်ဝဲအါဒုအါဂၤအါတလိၣ်ဘၣ်. တထံၣ်န့ၣ်ဒုး ဘီၣ်သိၣ်န့ၣ်ဒုး တဲလီၤဝဲဘီၣ်သိၣ်န့ၣ် ဖဲသုကမၤဘၣ်သးပှၢ်ဝဲဒီး ထံကစၢ်ကီၢ်ကစၢ်အးလီၤလၢစုပူၤလံ. တထံၣ်န့ၣ်ဘီၣ်သိၣ်ပှၢ် တထံၣ်န့ၣ် ဝဲခးသံဘီၣ်သိၣ်ဝဲန့ၣ်ဝံၤဘျီဒုး ဝဲလဲၤပိာ်ဝဲတကုာ် ကလးဖးဖီဘျီဒုး ပိာ်ကြဲၣ်ထူလီၤတကုာ်အံၤဘျီဒုး မုၢ်ဘၣ်မုၢ်ခံ ဝဲဖဲန့ၣ် နထံၣ်န့ၣ်ဒုး မုၢ်ခံဘျီဒုး ဒ်သိးလၢမိၤဆိကျၢၤဒိၣ်န့ၣ်ဒုး ဟးဃုဝဲထံဖိနိဖိက့ၤ နထံၣ်န့ၣ်ဒုး ဟးဃုဝဲထံဖိနိဖိထံၣ်ဝဲဘျီဒုး လဲၤဆ့ၣ်နီၤဖဲထံထံန့ၣ်ဘျီဒုး အီထံအီနိဝံၤလံ ထံၣ်န့ၣ်ဒုး ပှၤမၤကဲၤလီၤမ့ၣ်အူ မၤကဲၤလီၤဖးဆါနၤတဲဝဲဒၣ်န့ၣ် မၤကဲၤလီၤမ့ၣ်အူဖးဆါဝံၤဘျီဒုး ပှၤ တထံၣ်န့ၣ်ဒုး ကးလီၤဝဲမ့ၤတိၢ်ပ့ၤအီဝဲဒီးတၢ်ညၣ်ဃ့န့ၣ် တၢ်တနံၤန့ၣ်ဒုး တၢ်ညၣ်ဃ့လၢာ် ဖဲတၢ်လိၣ်လၢာ်ဖဲန့ၣ်ဘျီဒုး အတနံၤညါဒုး မ့ၢ်ထံၣ်ဒုး ကဘၣ်ခးအီၣ်တဒုဒီးလီၤဒီး တၢ်ညၣ်ဃ့ဒုးလၢာ်လံ တထံၣ်န့ၣ်ဒုး တၢ်ညၣ်ဃ့လၢာ်လီၤဒုး ပှၤ ဒ်သိးလၢဝဲမုဆိကျၢၤဒိၣ်န့ၣ်ဒုး မုၢ်ခံနီၢ်ဖဲန့ၣ်ဒုး ဖးပျဲၢ်ဆ့ၣ်နီၤ ကးလီၤအတၢ်ဘျီဒုး အီအီဝဲဝံၤဘျီဒုး မုၢ်ဟါတၢ်ခံ မၤကဲၤဝဲဒီးမ့ၣ်အူဒီးဖးဆါ မၤကဲၤလီၤဒီးမ့ၣ်အူဖးဆါဝံၤဘျီဒုး ပှၤ ဖးပျဲၢ်အိၣ်တ့ၢ်န့ၣ် အိၣ်အိၣ်အိၣ် မၤကဲၤမၤကဲၤဝံၤလီၤ ခ့ခါဘၣ်လၢမံအီၤဒုး တီၢ်လီၤမံအီၤတထံၣ်န့ၣ်ဒုး မုဆိကျၢၤဒိၣ် မုဆိကျၢၤဒိၣ်မံဘျီဒုး ပှၤ တထံၣ်န့ၣ်ဒုး မံဒ် မံမံမုၢ်ဆ့ၣ်ထီၣ်ဂီၤဘျီဒုး ပအီၣ်ထီၣ်ဝဲမ့ၤတၢ် မ့ၤတိၢ်ပ့ၤသဲးဘျီဒုး အီၣ်ဝံၤဘျီဒုး ပုၢ်ထီၣ်ဝဲဒီးတၢ်ဘိၣ်ဘျီဒုးလဲၤလီၤနထံၣ်န့ၣ်ဒုး ပုၢ်ထီၣ်ဒီးတၢ်ဘိၣ်ဘျီဒုး ပယၤထီၣ်ဝဲဒုးသ့ၣ်ညါဘၣ် ပျဲလီၤအဝဲဒၣ်ကျဲထူလီၢ်ဒီးလံ, ဒ်န့ၣ်ဒုး အိးထီၣ်ကျဲထူလီၢ်ပီၤ, ပျၢ်, အပျၢ်, ပျၢ်ပျၢ်ပၢ်, တိၢ်ဘီၣ်တိၢ်ပၢ်, တထံၣ်န့ၣ်ဒုး ဘီၣ်တိၢ်မိၢ်ဖိဒုး လိၣ်ထီၣ်ဝဲသးလၢ ပှၤကညီမုၣ်တဂၤန့ၣ် ပှၤဒိၣ်ပိာ်မုၣ်ဂ့ၤမး, နထံၣ်န့ၣ် ဝဲလဲၤအိၣ်လၢ အဝဲဒၣ်ကျဲထူ က့ၤကျဲလီၢ်ဒၣ်ပၢ် တထံၣ်န့ၣ်ဒုး ဒ်သိးလၢမုဆိကျၢၤဒိၣ်န့ၣ် ထံၣ်ဃီၤဝဲဘျီဒုး အါ, တၢ်ဒုး ပှၤ တၢ်တဲအီၤ ကၠီမ့ၢ်နကလဲၤနက့ၤဖုလဲၣ်နၤ ဘီၣ်တိၢ်န့ၣ်, အါ, ယၤဒုးဟဲလူၤအဝဲဒၣ် ကၠီဝဲဒုးလီၤ, ယၤဟဲလူၤကျဲထူမ့ၢ်န့ၢ်န့ၣ်ဒုး ပှၤကၠီၤပၤဖိမုၣ်တဒါဒုး ယကန့ၢ်ဘၣ်အဃိန့ၣ်, မ့ၢ်တန့ၢ်ဘၣ်ဒုး န့ၢ်ဘၣ်ဘၣ်လၢဒၣ် ပှၤ ဒ်သိးလၢမုဆိကျၢၤဒိၣ်န့ၣ် ပီမ့ၤအီထံဝံၤ အီမ့ၤအီထံလဲၤဆှီဒီး လဲၤတဲတိၢ်လီၤဒုး ပှၤ တထံၣ်န့ၣ် တၢ်တဲအီၤတဘၣ်လိၣ်လဲၤဘၣ် တဲဝဲဒၣ်, နမ့ၢ်လဲၤဒုး တညီန့ၢ်လၢနဂီၢ်လၢၤဘၣ်, နထံၣ်ညါဒုး ပှၤဒီး တညီဘၣ်ဒ်ဒ်လဲၣ် တဲဝဲဒၣ်, အါ, တညီန့ၢ်လၢၤလၢနဂီၢ်ဘၣ် တဲဝဲဒၣ်, ပှၤ တထံၣ်န့ၣ်ဒုး တဲဟးလိာ်သးတၢ်လံ, တၢ်ကလဲၤအီၤဘူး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 အါ, တၢ်လၢပှၤမုၢ်သီထိယါဒုး ပှၤတဟဲပှၤတက့ၤနီတဂၤဂၤဘၣ်အံၤဒုး တမ့ၢ်လၢပှၤကူပှၤကညီဘၣ်နၤတၢ်ဝဲဒုး ပှၤ ဒ်သိးလၢမုဆိကျၢၤဒိၣ်န့ၣ် အူလီၤဝဲဒၣ်လူၤချံတၢ်အူဖျၢၣ်တံၤတံၤဘျီဒီး ကဲထီၣ်ဘျီပၢလီၤဝဲဒၣ် က့ၤဘျီဒီး ပၢ်ဝဲကိးမုဆိကျၢၤဒိၣ်မံၤချါချါ မုဆိကျၢၤဒိၣ်ဆူမဲာ်ညါတဘၣ်လဲၤတဘၣ်ဒီး နမ့ၢ်လဲၤဒုး နကက့ၤဘၣ်လၢနဟံၣ် နက့ၤဘၣ်လၢနဃီဘၣ်အံၤဒီး ဒ်လဲၣ်နၤတက့ၤဘၣ် မုဆိကျၢၤဒိၣ်လူၤဃု ပျၢ်ပျၢ်ဝံၤဘျီဒီး ပှၤတၢ်လူၤပျီန့ၣ်နၤ, နပိာ်မုၣ်ဖိတၢ်ဒီး ယလဲၤလူၤပျၢ်ဒီး မုဆိကျၢၤဒိၣ်ခးဝံၤဒံးပၢ်ရ့ကွံာ်, အံၤအံၤ အံၤ တၢ်တမ့ၢ်ပှၤကူတမ့ၢ်ပှၤကညီဒီး ပှၤ တထံၣ်န့ၣ်ဒုး မုဆိကျၢၤဒိၣ်ကွၢ်အီၤသ့ၣ်ညါဘၣ်လံ, တံၤဒုး ပှၤပိာ်မုၣ်တဘီၣ်သိၣ် ပၢ်လဲၤဆူမဲာ်ညါဘီၣ်သိၣ်လီၤန့ၣ် သံမိၢ်ဒုးဒီးသံဘၣ်ပၢ်, မ့ၢ်လၢဝဲပၢ်ဒူတၢ်ဟဲကၢ်ပှၤကညီန့ၣ်လီၤနၤ တထံၣ်န့ၣ်ဒုး လဲၤတတီၤ မုဆိခွါကျၢၤဒိၣ်လဲၤတတီၤလံ, ခးသံဝဲဝံၤလီၤဒုး ပိာ်ထီၣ်လီၤ, ပိာ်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 ပၢ်တိၢ်ဒီးလၢ အဝဲဒၣ် ပှၤဖုပှၢ်တဂၤန့ၣ် ဝ့ၢ်ဖိဒိၣ်ခွါဧၢ နကလဲၤဖဲလဲၣ် အါ ယၤလူၤ ကျဲထူဟဲ တဲဝဲဒၣ်အံၤ ဒီးကျဲထူဘၣ်လိၣ်လူၤဧါ ဒီးတဲဝဲဒၣ်အါ ပှၤထံၣ်န့ၣ်ဒုး ပှၤတဲ တဲ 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 နလီၤလၢယထၢၣ်ပူၤလံ တဲဝဲဒၣ် ပှၤဖုပှၢ်တဂၤတဲအါ လီၤတၢ် တထံၣ်န့ၣ်ပှၤဝဲမူနီၢ်ဘၣ်သ့ၣ်ညါလံ ပှၤတဂၤဒုး မုဆိကျၢၤဒိၣ်ကရံးလီၤဒီး လူၤချံဖးဒိၣ်န့ၣ် နၤလၢတၢ်ကဟဲတဖိအီၤန့ၣ် တၢ်ပိာ်အကလံၤဒဲး အီၣ်ပိာ်ဘီၣ်သိၣ်လဲၤလဲၤနၤ ဘီၣ်သိၣ်ခး မၤဘၣ် ဘီၣ်သိၣ် ပှၤဒီးမ့ၢ်တၢ်မ့ၢ် ကဘၣ်လဲၤကဘၣ်က့ၤဒီးဆံးယံာ်လဲၣ် အဝဲပျးဒီးက့ၤပျးဒီးလိၤတိပှၤသးပှၢ်ဝဲခး တိပှၤမုၣ်ပှၢ်ဝဲခးလီၤ ဒ်န့ၣ်ဒုးတၢ်ဒွးကၠိဝဲဝံၤလံဒီးတဝီတဖျၢၣ် ပှၤတဝီတအိၣ်ဘူးနီတဖျၢၣ်ဒ်န့ၣ်ဒုး ဒ်သိးလၢမုဆိကျၢၤဒိၣ်အီၤန့ၣ် ပှၤလဲၤထီၣ်ဒီးတကုာ်ဖိလီၤဒုး မုၢ်တချုးဂၤဒီးတိၢ်ဒီးတဘျံးဒီး တိၢ်ဘျီဒုး ပှၤကွၢ်ဘီၣ်သိၣ်ဖးတံၢ်ဒုးကြၢးလီၤလၢကျဲပူၤန့ၣ် အနီၢ်ဆူၣ်ဝဲမွဲမွဲမွဲန့ၣ် ပှၤတၢ်ကအ့ၣ်အီၤလီၤနၤတ့ၢ်န့ၣ် အတၢ်ကအ့ၣ်အီၤဘျီဒုး မုဆိကျၢၤဒိၣ်ညိၣ်ညိၣ်ညိၣ်ဒီးကျိန့ၣ် တၢ်ကရဖိန့ၣ် ကိးတဟီၣ်ပူၤန့ၣ် အတၢ်သံနၤတ့ၢ်န့ၣ်ဒုး အတၢ်သံဘျီဒုး လဲၤကွၢ်ဒီးနၤဘီၣ်သိၣ်နၤတ့ၢ်န့ၣ် အါ ပှၤအံၤမုၢ်ဟါလံဒီး တထံၣ်ဘၣ်ထိဘီၣ်သိၣ်ပၢ်ဒ်သိးလၢ အဝဲလဲၤပျးဒီးတကုာ်ဘျီ တၢ်အီၣ်တၢ်အီတအိၣ်လၢၤဒီး ဖးဖျၢၣ်လဲၤတကုာ်ဒီး ပှၤထံၣ်ဝဲတၢ်ဟိဖးဒုးကိးဝဲခု ခုဒုးမုဆိ ပဝဲဒၣ်ကျၢၤဒိၣ်ခးဝဲဒီးကျိန့ၣ် မုဆိကျၢၤဒိၣ်ခးဒီးကျိလီၤဒုး အတၢ်သံဒီးတ့ၢ်န့ၣ်ဒုး အတၢ်သံဘျီဒုး ပှၤတ့ၢ်န့ၣ်ဒုး ခးက့ၤပုၢ်ဝဲဒၣ်လၢအမံၤတၢ်လီၤန့ၣ် ဟးက့ၤကါလီၤဝဲကနၤနၤ က့ၤကါလီၤဝဲဝံၤဘျီဒုး ပှၤလၢဖီအီၣ်ဝဲကကန့ၣ်ဖီ, လၢသၣ်ဃံအီၣ်ဝဲလၢသၣ်ဃံလီၤဒ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤမုဆိကျၢၤဒိၣ်န့ၣ်ဒုး ပှၤဟဲတုၤဒုးတၢ်လီၢ်ဝဲဒုး ဟးယံၤအီၤအံၤမး ထံၣ်န့ၣ်ဒုး မုၢ် ဒ်သိးလၢမုဆိကျၢၤဒိၣ်န့ၣ်ဒုး တၢ်မုၢ်ဟါခါဝဲဘျီဒုး အီၣ်အီၣ်ဘျီဒုး မံဝဲန့ၣ်ဒ်န့ၣ်ဒုး မံဝဲဝံၤဘျီဒုး ထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဒုး ဝဲလဲၤဆီလီၤဒီးအပီလၢ အဝဲဒၣ်မဲာ်ညါန့ၣ် အိၣ်ဒီးတံနိဘၣ်ကွၢ်နီၣ်ဘၣ်, ဝဲပျးထီၣ်ဒီးလံ ထံၣ်န့ၣ်ဒုး ပိာ်ထီၣ်ဝဲဒၣ် တၢ်ကျိၤန့ၣ် ကြဲၣ်ထူကျိၤန့ၣ် ပိာ်ပှၢ်တထံၣ်အီၤန့ၣ် ကြဲၣ်ထူပျး ပျး ပျး ပျးဝဲဒၣ်ပှၢ်အံၤ ဘူးထီၣ်လၢဖိၣ်ဃဲသံၣ် ဖိၣ်ဃဲဟံၣ်ဖိၣ်ဃဲဃီလံ အိၣ်ဒီးဖံလံၤခံဂၤန့ၣ် ပျး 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 မုၢ်ဟါန့ၢ်အီၤဒၣ်ထံၣ်န့ၣ်ဒုး မုၢ်ဟါန့ၢ်အီၤဒုး မၤတဘၣ်ဘၣ် ထံၣ်န့ၣ်ဒုး ဝဲမံဝဲန့ၣ်လီၤ ထံၣ်န့ၣ်ဒုး ပှၢ်တထံၣ်န့ၣ်ဒုး ဖးပျဲၢ်လဲၤလူၤ လူၤလီၤမံဖဲမုၢ်ဆ့ၣ်ထီၣ်လဲၤလူၤလူၤ ပၢခးဝဲတၢ်ဟိပၢ်ဒီး ယတၢ်အံၤဒုးဘၣ်ဒီးတချုးလၢၤဘၣ်အံၤဘၣ်ဒီးဒုး သးကဟဲလူၤဒီးခဲကိာ်တဆၢဒီး တထံၣ်န့ၣ်ဒုး အဝဲလူၤခး လူၤခးဝဲတၢ်ဟိတၢ်ဃီမ့ၢ်ထီၣ်တံၢ်န့ၣ်ဒုး ပှၤက့ၤသးဃ့ထီၣ်ဖဲအဂီၢ်န့ၣ် လၢလၢပှဲၤပှဲၤ နထံၣ်န့ၣ်ဒုး အဝဲခး ခးခးဝဲဒၣ်ပၢ ထံၣ်န့ၣ်ခးဒီးသးဃ့ဘျီဒုး ပှၤတၢ်ဟိခံဒုသၢဒု သးဃ့ထီၣ်ဘၣ်ဆိ ပၢခးဝဲန့ၣ်အူနၤဒုး ခးဝဲဝံၤဟးက့ၤကါဒီး တၢ်နကလူၤအီၤနလူၤတဘၣ် မ့ၢ်မၤဒ်လဲၣ်ဒၣ်ဒုး လူၤဝဲတဘၣ်ဘၣ်ဒ် ထံၣ်န့ၣ်ဒုး ဝဲခးသးဃ့ ခးသးဃ့ဝဲဒၣ်တၢ်န့ၣ် ပှၤပှဲၤဝဲဘ့ၣ်လၢ်ကိၣ်ပှဲၤဝဲ အိၣ်အါန့ၣ်ထံၣ်န့ၣ် ပၢခးသးဃ့ဝဲတထံၣ်န့ၣ် တပူၤ အူနၤထံၣ်န့ၣ်ဒုး ခးသးဃ့ဝဲတပူၤဘျီဒုး ပှၤတဘၣ်ကိၢ်တဘၣ်ဂီၤဘၣ်ထံၣ်န့ၣ် ပှၤဒ်သိးလၢ မုဆိကျၢၤဒိၣ်န့ၣ် အါ တၢ်ဝဲဒုးလူၤတချုးဘၣ် တဲဝဲဒၣ်ကဘၣ်က့ၤလၢ လီၤ တဲဝဲဒၣ် မုၢ်ဆ့ၣ်ထီၣ်တနံၤ သုးခိၣ် sorry မုဆိကျၢၤဒိၣ် ပၢ် မုဆိကျၢၤဒိၣ် ပကျီန့ၢ်ဝဲဒၣ်သ့ၣ်ဖိဝၣ်ဖိဘျီ သးဃ့ထီၣ်ဝဲလၢလၢပှဲၤပှဲၤနၤ ပၢ်တထံၣ်န့ၣ်ဒုး သးဃ့ထီၣ်မုၢ်မုၢ်နီၢ်နီၢ်ဒုး တဘၣ်ကိၢ်တဘၣ်ဂီၤလၢၤဘၣ် တထံၣ်န့ၣ်ဒုး သးဃ့ထီၣ်ဝဲဒၣ်ဒုး ကလူၤဒုး ကဟဲလူၤဒံးတဆၢဒံး အအံၤဒုးလဲၤလူၤတချုးလၢၤဘၣ် နထံၣ်တမံၤတိၢ်ပံၤအီၤတလၢတီၢ်ဘၣ် အီၣ်တၢ်ညါဒီး သူၣ်တတံၢ်သးတတံၢ်ဒွးဘၣ် တထံၣ်န့ၣ်ဒုး ပှၤ ဒ်သိးလၢမုဆိကျၢၤဒိၣ်ဒုး ဘျံးခိၣ်ဟးက့ၤအီၤနၤဝံၤဒီး တၢ်ညါက့ၤ ပၢ် ပှဲၤဝဲသူၣ်ကိၢ်ဖးဒိၣ်ဘျီန့ၣ်ဒုး ပၢ်ပှၤကီဒိၣ်ပိာ်ခွါခံဒုးလီၤတဲာ်ဆူယဲၢ်ဒီး ပှဲၤဝဲဒၣ်သူၣ်ကိၢ်ဖးဒိၣ်ဘျီဒီး ပုၢ်ဒီးအကျိ ယဲၢ်ခိၣ်ဃုခိၣ်န့ၣ် ဝံၤဟးက့ၤဝံၤ အံၤလီၤထံၣ်န့ၣ် ဟးက့ၤ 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 ပၢ်တုၤဝဲလၢ အဟံၣ်န့ၣ်ဒၣ်ထံၣ်ဒုး တုၤဝဲလၢအဟံၣ်န့ၣ်တၢ် အကလးဘျီဒုး ပၢ်တဲဝဲဒၣ်တုၤလံ ထံၣ်န့ၣ်ဒုး တုၤဘျီဒုး ပှၤဟးက့ၤနီၤလီၤဘၣ်အီၣ်ဘၣ်ကူ ပှၤညီဆါဝဲက့ၤနၤထံၣ်န့ၣ်ဒုး တပျုာ် တပျုာ်ပျုာ်တၢ်န့ၣ်ဒုး ပှၤလဲၤဟ့ၣ်လီၤဒီး ပၢ်ဒီးပှၤတဒူၣ်ဒီး ပၢ်ဟဲလံနၤ ပှၤဟဲကွၢ်ဒီး ပှၤမူဆိဒီးယဝၤဧၢ, သုဝၤန့ၣ်ဒုး ကဲမူဆိသ့ဘၣ် တဲဝဲဒၣ် ဘီၣ်သူအီၣ်တၢ်သူအီၣ်လၢ ယကွၢ်ယဟးက့ၤယိာ်န့ၢ်က့ၤအကျိ လဲၤဝဲအခိၣ်လဲၤဝဲတဖျၢၣ်ဖျၢၣ်န့ၣ်ဝဲန့ၣ် တၢ်အီၣ်မ့ၢ်အဘျ့ ပှၤထုဂၤန့ၣ် ပှၤမ့ၢ်အဖိလံၤအဖိမါဟီ အိၣ်တ့ၢ်ကယၤတဂၤန့ၣ်ဒုး မၤဝဲတချုးနီတံၢ်ဘၣ်. အံၤယကလဲၤဒ်အံၤ ပၢ်တထံၣ်ဃီန့ၣ် ပုၢ်ထီၣ်ဝဲဒၣ်တၢ်ညၣ်ဃ့ တအီၣ်ဖိဖိ ဝံၤဒီးလဲၤဝဲလၢစီၤပၤဝ့ၢ်န့ၣ် ပှၤတဲဝဲဒၣ်လူၤတချုးဘၣ်ဝဲပၢ်ဒုး နမူဆိဝဲပၢ်ဒုး တၢ်အီၣ်လၢာ်လံန့ၣ်ပှၤ အူထီၣ်ဒီးစီၤတၢ်ညၣ်ဃ့ဘျီဒုး လဲၤဟ့ၣ်လီၤဝံၤအူဆါလီၤဒုး ကလဲၤလူၤဒံး ပၢ်အဖိမုၣ်တဒါအီၤဒုး လဲၤလူၤ တဲဝဲဒၣ်လူၤတီၢ်န့ၣ်လီၤ တဲဝဲဒၣ် ကြဲးထူဒုးမ့ၢ်န့ၢ်ဒုးဘၣ်ဒီး တၢ်ပိာ်ခွါတဂၤဒုး ကဘၣ်မၤလၢယမံၤဖျါယဲလီၤ တဲထံၣ်န့ၣ်ဒုး, မ့ၢ်ထံၣ်န့ၣ်ဒုးဝဲအိၣ် တဲဘၣ်ဝဲဝံၤဘျီဒုး အဝဲအိၣ်လံ တ့ၢ်န့ၣ်ဒုး ဟဲက့ၤလၢဟံၣ်လၢအဃီဘျီဒုး ပှၤမုဆိကျၢၤဒိၣ် ဒ်သိးလၢမုဆိကျၢၤဒိၣ်န့ၣ် အိၣ်ဘှံးအိၣ်သါယဲနၤ, အိၣ်ဘှံးအိၣ်သါမ့ၢ်ဝံၤဒုး စံၣ်ထီၣ်ကတခါလီၤဒုး ကလဲၤလူၤဒီးတဘျီဒီး တဲကၢ်စီၤပၤယၤ စီၤပၤကၠီ နဘၣ်လဲၤလူၤတဘျီဒီး တဲဝဲဒၣ် မ့ၢ်လဲၤလူၤဒီးတဘျီဒီး အဝဲဒၣ်မၤထီၣ်လၢအန့ၣ် နဖိဒိၣ်ဖိ အဝဲခွါမၤလံ တထံၣ်န့ၣ်ဒုး ဝဲဟဲက့ၤအိၣ်ဘှံးအိၣ်သါလံ, လၢအဃိအံၤဒုး ဟဲက့ၤအိၣ်ဘှံးအီၤဒုး ဖိသ့ၣ်လံၤသ့ၣ်ဧၢ, မုဆိကျၢၤဒိၣ်ဒုး ကပာ်ပတုာ်ဆိဖဲအံၤကတုၤဒီးလၢခဲကိာ်ဘၣ်ကတဲဒီး တထံၣ်န့ၣ်ဒုး ပာ်ပတုာ်လံ, ဒ်သိးလၢမုဆိကျၢၤဒိၣ်ဃီန့ၣ် ဟဲက့ၤအိၣ်ဘှံးအိၣ်သါ ဘျီဒုး အိၣ်ဝဲကၢ်န့ၣ် ဒီးစီၤပၤဖိမုၣ်ပှၢ်ဒုး ဒီးဖိဒီးအလံၤဒီးမိၢ်ဒီးပၢ်လီၤဒုး ပှၤအိၣ်ဆိကမိၣ် စီၤပၤမ့ၢ်န့ၣ်ဒီးကဲလံ တထံၣ်ဒုး ခါညါဒုး ပပာ်ပတုာ်ဖဲလီၤ, ကတဲဒီးခဲကိာ်တဆၢဒီးတၢ်, အဝဲဒၣ် ပကတဲခဲကိာ်တဆၢ, ပှၤကညီလၢကဒၣ်ဖုမံၤလၤတၢ်လၢပျၢၤန့ၣ် မၤသ့အီၤသ့ပူၤဒုပူၤဒါ ပူၤဆူးပူၤဆါခဲလၢာ်လီၤ. အံၤဒုးတၢ်ဘျုးလီၤ ပကပာ်ပတုာ်ဖဲအံၤလီၤ.